Hello hello, ပှၤကလုာ်ကီၢ်ချၢကီၢ်ပူၤနီၤ, အိၣ်ဆူၣ်အိၣ်ချ့တုၤဝဲကစီဒီဧါနီၤ. တဟါညါန့ၣ် တၢ်ကစီၣ်လၢ ယကဒုးသ့ၣ်ညါလီၤဝဲဒၣ် ယပှၤကလုာ်လၢကီၢ်ချၢကီၢ်ပူၤ ဖျါဒ်သိးဒီး ပှၤဆၢထီၣ်န့ၢ် သုးခိၣ်သးမံညီၤဖိတၢ်ကစီၣ်အသိးန့ၣ်လီၤနီၤ. အဆိကတၢၢ်န့ၣ် ပကလဲၤလၢ ပကတဲလၢပှၤဖိသၣ်တဂၤလၢ အသးအိၣ်ဝဲဒၣ် 15 နံၣ်, ဒီးသုးခိၣ်သးမံညီၤဖိပာ်လီၤလၢအ Facebook န့ၣ် လၢအဘၣ်ဒိဝဲဒၣ်နီၤ. ပကတဲလဲၣ်န့ၣ် ပကတဲလၢအဂ့ၢ်တစဲးဖိ, တၢ်ဖိသၣ်တဂၤန့ၣ်နီၤ, အသးအိၣ်ဝဲ 15 နံၣ်ဒီး ပကတဲမ့ၢ်လၢဖိသၣ်အံၤလီၤနီၤ. အဃိန့ၣ် အဝဲဒၣ်န့ၣ် အခီၣ်ထံးခီၣ်ဘိန့ၣ် ဟဲမၤထူ, ဟဲမၤထူ, ဟဲမၤထူဒီး လီၤမၢ်ကွံာ်ဝဲဒၣ်, ဒီးမိၢ်ပၢ်ဆဲးကျၢဆဲးကျိးက့ၤအီၤဒီးတန့ၢ်လၢၤဘၣ်. ဟဲမၤထူလၢဒ်ဒ်လဲၣ်ဃီလဲၣ်, ပှၤကိးအီၤ, ပှၤဟဲဖီၣ်ဆူၣ်အီၤ, ပှၤဟဲကိးအီၤ လၢကဘၣ်လဲၤမၤသုး, ဒီးပှၤဟဲကိးအီၤဒီးအဝဲမၤဘၣ်, အဝဲဘၣ်လဲၤဝဲန့ၣ်, ဘၣ်ဆၣ်န့ၣ်က့န့ၣ် အမိၢ်အပၢ်ဟဲန့ၣ်သ့ၣ်ညါထွဲဝဲဒၣ်လၢဒၣ် ဟဲမၤထူလီၤ. ဟဲမၤထူဒီးလီၤမၢ်ဝဲတနံၣ်ခံနံၣ်ဒီး တၢ်ဆဲးကျၢဆဲးကျိးဒီးမိၢ်ပၢ်တအိၣ်ဘၣ်. တုၤလၢအဘၣ်ဒိက့ၤမးဒီး မိၢ်ပၢ်သ့ၣ်ညါထွဲက့ၤ. အဃိန့ၣ်တၢ်ဂီၤတဘ့ၣ်လၢယပာ်လီၤဝဲန့ၣ်မး ပကတဲလဲၣ်န့ၣ် တဲသကိးပသးဒီးသုးက့လွံၢ် ပှၤဘၣ်မူဘၣ်ဒါတဂၤ, မ့ၢ်ဝဲဒၣ်ယဖျိးကွံာ်, မ့ၢ်ဝဲယဖျိးကွံာ်. ဘၣ်မနုၤလဲၣ်န့ၣ် ခီဖျိလၢ ပပာ်လီၤဝဲဒၣ်, ယပာ်လီၤဝဲဒၣ်ဖိသၣ်တဂၤန့ၣ်အဂီၤဖီခိၣ်န့ၣ်, ဘၣ်ယိၣ်ဝဲလၢ မိၢ်ပၢ်ဘူးတံၢ်တခီန့ၣ် ပျံၤတၢ်ဖုးတၢ်, ဘၣ်ယိၣ်လၢပှၤကမၤကီမၤခဲ ဝဲဒၣ်လၢမိၢ်လၢပၢ်တခီတကပၤ, ဒီးမိၢ်ပၢ်န့ၣ်က့ ဆိကမိၣ်ဝဲလၢ ဘၣ်ယိၣ်လၢတၢ်တယံာ်ထွဲကွၢ်ထွဲက့ၤအဖိဘၣ်. ယကတဲဘၣ်, ပကတဲလၢဖိသၣ် 15 နံၣ်န့ၣ် အမံၤဒ်တခီန့ၣ် ပကိးပၠးအံၤ တၢ်ပ့ၤနီၣ်ဝဲဒီး ယတမၤနီၣ်မၤဃါဘၣ်န့ၣ်, အဃိန့ၣ် ပကတဲဒ်လဲၣ်န့ၣ် ပှၤဘၣ်ဒိဘၣ်ထံးဝဲဒၣ်, ပှၤစုတိာ်ခီၣ်တိာ်အိၣ်ဖဲဒၣ်ထံဝါ, ဖဲဒၣ်ပဒိၣ်စီၤအဲၣ်နၤအတၢ်သူၣ်ထီၣ်တဖျၢၣ်ဖဲန့ၣ်, ပာ်ဃာ်ဝဲဖဲန့ၣ် အိၣ်တဘျုးဂၤညါ, တၢ်အံးထွဲကွၢ်ထွဲအီၤ တအိၣ်ဘၣ်, အိၣ်ဒၣ်ဝဲသ့ၣ်ကူၣ်သ့လီၤ. ခီဖျိလၢသုဝဲသ့ၣ်အတၢ်ဘၣ်ဒိဘၣ်ထံးအဖီခိၣ်, တၢ်ဆဲးကျၢဆဲးကျိးက့ၤဒီးမိၢ်ပၢ်တအိၣ်ဘၣ်, ဒီးလၢန့ၣ်အမဲာ်ညါတကးဒံးဘၣ်န့ၣ် တၢ်အံးထွဲကွၢ်ထွဲက့ၤသုဝဲသ့ၣ်တအိၣ်ဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် ခီဖျိလၢတၢ်ဂ့ၢ်ဝဲအဖီခိၣ်န့ၣ် ပှၤဖိလီၤမၢ်ကွံာ်လၢ တၢ်ကလီကလီပူၤ တနီၤလဲၤဖီၣ်ဆူၣ်ဖီၣ်ကၠိသုးဟဲတုၤ ဘၣ်ဒိဘၣ်ထံး တၢ်ဆဲးကျၢဆဲးကျိးဒီးမိၢ်ဒီးပၢ်တအိၣ်ဘၣ်, တၢ်လဲၤထံၣ်ဒီးမိၢ်ဒီးပၢ်တအိၣ်ဘၣ်. အဖီခိၣ်အဃိန့ၣ် ဖိသၣ်ဖိ 15 နံၣ်တဂၤဝဲ အဝဲဒၣ် ဘၣ်ဒိကျိ, ဘၣ်ဒိကျိဒီး ပှၤဆှၢထီၣ်န့ၢ်ယၤအဂီၤ, ပှၤဆှၢန့ၢ်ယၤအဂီၤဒီးယပာ်လီၤ, ယပာ်လီၤဒီး ပှၤဘၣ်မူဘၣ်ဒါတဂၤ လၢသုးက့လွံၢ်ဝဲတကပၤ ဟဲဃ့ဝံသးစူၤယၤ ဖျိးဝဲတဲဝဲဒၣ်. အဃိန့ၣ် ဘၣ်ယိၣ်လၢအမိၢ်အပၢ် တၢ်ကမၤကီမၤခဲ, ယအဲၣ်ဒိးတဲန့ၣ်မး သုဖီၣ်ဒီးတၢ်စုကဝဲၤ ထံဖိကီၢ်ဖိဒီးကမျၢၢ် ဘၣ်ပျံၤဘၣ်ဖုးသုထဲန့ၣ်ညါ, မ့ၢ်သုမ့ၢ်တဖီၣ်ဘၣ်တၢ်စုကဝဲၤန့ၣ် အဂ့ၤကတၢၢ်လီၤမး. တၢ်လၢကြၢးလၢသုကဘၣ်လဲၤထံၣ်ဒီးမိၢ်ဒီးပၢ်, လဲၤကတိၤဟံၣ်ဂံၢ်ဘါစ့ၢ်ကီးမိၢ်ပၢ်, အခဲအံၤန့ၣ် တမ့ၢ်ဒ်န့ၣ်ဘၣ်, မ့ၢ်လၢမိၢ်ပၢ်ဘၣ်ပျံၤက့ၤသုဃီဒီး, အဃိန့ၣ် တၢ်န့ၣ်ယဆိကမိၣ်လၢတကြၢးဘၣ်န့ၣ်, သုဖီၣ်ဒီးတၢ်စုကဝဲၤဒီးထံဖိကီၢ်ဖိဒီးကမျၢၢ် ဘၣ်ပျံၤသု သီၣ်တဘူၣ်သဲတဘူၣ်ဘၣ်. အဃိန့ၣ် သုတဲဒၣ်သုမၤလၢသုပှၤကလုာ်အဂီၢ်, သုကဟုကယာ်သုထံဖိကီၢ်ဖိဒီးကမျၢၢ်, အဃိန့ၣ်ထံဖိကီၢ်ဖိဒီးကမျၢၢ်ဘၣ်ပျံၤဘၣ်ဖုးက့ၤသုဒီဒီဒူၣ်ယဲန့ၣ်မ့ၢ် သုမ့ၢ်တမၤဘၣ်တၢ်န့ၣ် အဂ့ၤကတၢၢ်လီၤ. သုမ့ၢ်တဖီၣ်ဒီးဘၣ်တၢ်စုကဝဲၤဒီး သုတမၤဘၣ်တၢ်လၢ သုပှၤကလုာ်အဂီၢ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ထံဖိကီၢ်ဖိဒီးကမျၢၢ်ဘၣ်ပျံၤသု သီၣ်တဘူၣ်သဲတဘူၣ် အီဒီးကိာ်ပူၤတဘူၣ် ကျၢၤလီၤတဘူၣ်, အဃိန့ၣ်ဘၣ်ပျံၤဒီးဆၢကတီၢ်ခဲန့ၣ် ပဘၣ်ပျံၤန့ၣ်, တၢ်ပကကိးမးလၢကညီသုးမုၢ်ဒိၣ်န့ၣ်ကဒီး တမ့ၢ်ထဲကညီန့ၣ်, ယီၣ်ကျိၣ်ကျဲဒီးကလုာ်ဂၤတလုာ်အပယီၤ ဒဝဲၢ်သၣ်ယီၣ်ကျိၣ်ကျဲတၢ်အဃိန့ၣ် ဘၣ်ပျံၤ. ပဝဲပကိးသးလၢကညီသုးမုၢ်ဒိၣ်န့ၣ် သုးဒီဒီဆှံးဒီဒီဒ့မးန့ၣ် ပယီၤတအိၣ်နီတဂၤဘၣ်အံၤ, အိၣ်ဒၣ်ထဲကညီဖးလီၤဒီး ဆၢကတီၢ်ခဲအံၤန့ၣ် ကိးသးလၢကညီသုးမုၢ်ဒိၣ်, ခဲရူၢ်ကညီသုးမုၢ်ဒိၣ် အိၣ်အါထဲပှၤပယီၤဖိလီၤဒီး ထံဖိကီၢ်ဖိဒီးကမျၢၢ်ဘၣ်ပျံၤဝဲန့ၣ် ဘၣ်ပျံၤဝဲန့ၣ် အဃိန့ၣ်ဒီး ယဃ့ဝံသးစူၤဘၣ် ဒီပုၢ်ဒီဝဲၢ်နီၤ, တၢ်ဂီၤတဘ့ၣ်လၢယပာ်လီၤန့ၣ်နီၤ, ပကတဲလၢန့ၣ် ယကဖျီဝဲလီၤ, ယကဖျီဝဲလီၤ. ပှၤတနီၤန့ၣ် ဃ့ဝံသးစူၤ ယတဲလၢဖျီဝဲ, အဃိန့ၣ် နမ့ၢ်ဖျီဝဲန့ၣ် နစ့ကစှၤလီၤဃာ်, နစ့ကအါဒၣ်, ယဂဲၤရ့ဝဲ ယစ့န့ၢ်ဂ့ၤတန့ၢ်ဂ့ၤ ယတသ့ၣ်ညါထွဲဘၣ်, ယတလီၤကီစ့ဘၣ်, ယလီၤကီတၢ်မ့ၢ်တၢ်တီလီၤ. ယတလီၤကီစ့ဘၣ်, ယလီၤကီတၢ်မ့ၢ်တၢ်တီလီၤ. အဃိန့ၣ် ပှၤနီၤတဲဝဲန့ၣ် နဖျီဝဲနတၢ်ဂီၤန့ၣ် မ့ၢ်တသ့ဘၣ်ဧါ, မ့ၢ်နစ့လၢနဂဲၤရ့ဝဲန့ၣ် မ့ၢ်ကစှၤတၢ်ဧါ, ယဂဲၤရ့စ့စှၤစ့စှၤအါ ယတသ့ၣ်ညါဘၣ်, န့ၢ်ဘၣ်စ့နီတဘၣ်ဘၣ်. အဃိန့ၣ် ယတလိၣ်စ့ဘၣ်. တနံၤဒီးတနံၤ, တနွံဒီးတနွံ တလါတလါန့ၣ် ကစၢ်ယွၤလုၢ်အီၣ်ယၤလီၤ. ကစၢ်ယွၤလုၢ်အီၣ်လုၢ်အီယၤ, အီၣ်မးတလၢာ်ဘၣ်. အဃိန့ၣ် တလီၤကီစ့န့ၣ် ခဲန့ၣ် ယကဖျီန့ၢ်ဝဲလီၤ. အဃိန့ၣ် ယကနၣ်ကဒီးပှၤဟဲကွၢ် အိၣ်ကီးလၢ 4500, 400, 500, 600, 700 ညါဒီး, အဃိန့ၣ်ဒီး ယဒိးဝဲလၢယဖျီဝဲဒီးတၢ်ဂီၤန့ၣ် ယကဖျီဝဲလီၤ. ယကဖျီဝဲလီၤ. ဘၣ်ဆၣ်န့ၣ် ကဲတချုးလၢယဖျီဝဲခီန့ၣ် ယဒိးတဲလီၤတုၤဒၣ်လီၤနီၤ. အမိၢ်အပၢ်န့ၣ် ဘၣ်ယိၣ်လၢပှၤကမၤမၤကီမၤခဲအမိၢ်အပၢ်, ဘၣ်ယိၣ်လၢသုးက့လွံၢ်ကမၤကီမၤခဲအမိၢ်အပၢ် မ့မ့ၢ်အမိၢ်အပၢ်ဒ်တတဲဒီးယၤဘၣ်, မ့ၢ်အမိၢ်အပၢ်အိၣ်တၢ်လီၢ်ဖဲလဲၣ်သ့ၣ်ညါဘၣ်ယဲ. အဝဲန့ၣ် သုးက့လွံၢ်အပှၤဘၣ်မူဘၣ်ဒါတဂၤဟဲတဲဒုးနဲၣ်ယၤန့ၣ်မး, နဆိကမိၣ်လၢသုးက့လွံၢ်အပှၤန့ၣ်က့ အအဲၣ်ယၤအိၣ် အသးဆါယၤအိၣ်, အအဲၣ်ယၤအိၣ် အသးဆါယၤအိၣ်, ဒ်သိးဒီး KTLA, KTLA န့ၣ်က့ အဲၣ်ယၤအိၣ် သးဆါယၤအိၣ်. အဃိန့ၣ် ပှၤတနီၤနီၤဟဲစးကွၢ်ယၤ, မ့ၢ်နဆၢထၢၣ်လၢ KTLA မး, မ့ၢ်နဆၢထၢၣ်လၢ KNU လဲၣ်. ယဆၢထၢၣ်လၢတၢ်ကစီၣ်လီၤယဲဒၣ်, ယဆၢထၢၣ်လၢတၢ်ကစီၣ်လီၤ. ယတဆၢထၢၣ်တကပၤဘၣ်, ယဆၢထၢၣ်တဒူၣ်တထၢဘၣ်, ယဆၢထၢၣ်လၢတၢ်ကစီၣ်အဖီခိၣ်လီၤ. ယဆၢထၢၣ်လၢတၢ်ကစီၣ်အဖီခိၣ်လီၤယဲ. ယတဆၢထၢၣ်လၢ KTLA ယပှၤကလုာ်လီၤ, KNU လၢယပှၤကလုာ်လီၤ. ယဆၢထၢၣ်လၢတၢ်အဘၢၣ်စၢၤန့ၣ်လီၤ. ကွၢ်လၢ KTLA ဒီးယပှၤကလုာ်လီၤ, ကွၢ်လၢ KNU ဒီးယပှၤကလုာ်လီၤ. ပမ့ၢ်ဒၣ်သုးတဒူၣ်ဃီထၢဃီ, ပဖီၣ်တၢ်တၢ်စုကဝဲၤ ပတဲတၢ်လၢပမၤတၢ်လၢပှၤကလုာ်အဂီၢ်ကိးဂၤဒဲးလီၤ. ယတဆၢထၢၣ်တကပၤဘၣ်. ယဆၢထၢၣ်လၢတၢ်ကစီၣ်အဖီခိၣ်အဂီၢ်ယဲ. ယဆၢထၢၣ်လၢတၢ်ကစီၣ်အဖီခိၣ်လီၤ. အဃိန့ၣ် မိၢ်ပၢ်န့ၣ်ဘၣ်ယိၣ်ဝဲလၢ အဖိတဂၤအံၤန့ၣ် ဖျါထီၣ်လၢ social media ပူၤဒီး ဘၣ်ယိၣ်လၢတၢ်တကွၢ်ထွဲက့ၤဘၣ်. ပှၤစုတိာ်ခီၣ်တိာ်အိၣ်ဖဲဒၣ်ထံဝါဖဲဒၣ် ပဒိၣ်စီၤအဲၣ်နၤအတၢ်လီၢ်န့ၣ် အိၣ်တပူၤဖဲန့ၣ် ဖဲအပူၤကွံာ်မုၢ်ဃုနံၤအိၣ်ဘှံးနံၤန့ၣ် ဟဲက့ၤလီၤတုၤဒံးဖဲန့ၣ်ယဲၢ်ဂၤဒံး. အဃိန့ၣ် အဝဲန့ၣ်မိၢ်ပၢ် ဒီပုၢ်ဒီဝဲၢ်သ့ၣ်ညါထွဲဂၤဝဲန့ၣ် တုၤဒၣ်လဲာ်သံဒၣ်လဲာ်မးန့ၣ် မိၢ်ပၢ်ဒီပုၢ်ဒီဝဲၢ်တသ့ၣ်ညါထွဲဘၣ်. အိၣ်ဒၣ်သံဒီးခူၣ်လီၤဝံၤလီၤ လၢကဒုးသ့ၣ်ညါလီၤဝဲဒၣ် ခူၣ်မးတခူၣ်လီၤဘၣ်အီၤတနီၤနီၤန့ၣ် အပၢ်တီၢ်လီၤတဲာ်ဝဲလၢ ပှၤကျါကျဲမုၢ်ကျဲပၢ်ဒ်န့ၣ်လီၤ. အဃိန့ၣ် ပကတဲဒ်လဲၣ်န့ၣ် ကြၢးလၢကဒုးသ့ၣ်ညါက့ၤ မိၢ်ပၢ် ဒီပုၢ်ဒီဝဲၢ် အ family မ့ၢ်ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်ဂီၤတဘ့ၣ်လၢယပာ်န့ၣ် ယကဖျိန့ၢ်ဝဲ, ယကဖျိန့ၢ်ဝဲလီၤ. ဒီးပကလဲၤကဒါကဒီးဆူညါအသီတခါကဒီးနီၤ, ဘၣ်ထွဲဒီး ဒၣ်ဘီဖိအဂ့ၢ်နီၤ. ဒၣ်ဘီဖိန့ၣ် တချုးလၢဟးထီၣ်လၢဃိာ်ပူၤဒံးဘၣ်န့ၣ် စီၤရါရါနီၤ လဲၤထံၣ်လိာ်သးဒီး လဲၤလၢပလဲၤရူ လဲၤတဲဒီးဖဲန့ၣ်ကအိၣ်ဒၣ်အမံးနံး 10 ဒီးဟးထီၣ်ဒီး လဲၤဆူပဒိၣ်အရူ လဲၤနုာ်လီၤဖဲန့ၣ်ကအိၣ်ဝဲဒၣ်မံးနံး 15 မံးနံး ဒီးဟးထီၣ်လီၤ. ဒီးဒၣ်ဘီဖိန့ၣ်ဖဲဒၣ် ပကတဲလၢ 2 လါဖဲ 8 သီဧါ ယတၢ်ပ့ၤနီၣ်ဒုး မ့တမ့ၢ်ဃိးသီခံသီန့ၣ် ဟးထီၣ်လၢဃိာ်ပူၤ, ဟးထီၣ်လၢဃိာ်ပူၤန့ၣ်နီၤ တၢ်ဘၣ်လဲၤဃ့က့ၤအီၤလၢသုးက့လွံၢ်, တၢ်ဘၣ်လဲၤဃ့က့ၤအီၤလၢသုးက့လွံၢ်, အဃိန့ၣ် တဆှၢတၢ်နီတတီၤဘၣ်, တဆှၢယဃိာ်သၢဖျၢၣ်ဒီး တဆှၢတၢ်နီတတီၤဘၣ်, အိၣ်ဒၣ်လၢဒၣ်သုးက့လွံၢ်လဲၤဃ့ဝဲဒၣ် လၢယိၤ လဲၤတဲဝဲလၢန့ၣ် ပှၤသၢဂၤဝဲအံၤန့ၣ်, ပှၤသၢဂၤလွံၢ်ဂၤန့ၣ်မ့ၢ်ဒၣ်ပပှၢ်လီၤ, မ့ၢ်ဒၣ်ပပှၢ်လီၤ, တလိၣ်သုဆှၢနီတတီၤဘၣ်, အဃိန့ၣ် ဟ့ၣ်က့ၤပှၤ, ဒီးယိၤန့ၣ်ဟ့ၣ်လီၤက့ၤဝဲဒၣ်, ဒီးဟ့ၣ်လီၤဝံၤဒီးအလဲၤဖဲလဲၣ်တသ့ၣ်ညါထွဲဘၣ်. ယဆိကမိၣ်တုၤလၢသုးက့လွံၢ်အစုပူၤဒုန့ၣ် အိၣ်ဒၣ်လၢဒၣ် တၢ်ကဆှၢတဆိကမိၣ်ဃိဘီမုၢ်လီၤ. သ့ၣ်နာ်က့န့ၣ် ပှၤသၢဂၤဝဲန့ၣ် အတၢ်ကမၣ်တအိၣ်ဘၣ်. အတၢ်ကမၣ်မ့ၢ်အိၣ်န့ၣ် ကအိၣ်လၢဒၣ်ဘီဖိတဂၤ, အဝဲဒၣ်ဘီဖိန့ၣ် လၢအပူၤကွံာ်န့ၣ် အဝဲဒၣ်အိၣ်လၢ KTLA ပူၤန့ၣ် အဝဲဒၣ်မ့ၢ်ပှၤလၢအမၤကတၢၢ်တီၢ်ကတၢၢ်လီၤတၢ်. ဘၣ်ဆၣ်လၢသဝီဖိခံဂၤန့ၣ် အတၢ်ကမၣ်တအိၣ်ဘၣ်. သဝီဖိလၢဂၤန့ၣ် အီဘၣ်ကသံၣ်ခံဖျၢၣ်လီၤ. အအီဘၣ်ဝဲလီၤ. ဒၣ်ဘီဖိန့ၣ်ကအီဝဲလီၤ. နကဲဒၣ်ဘီဖိန့ၣ်နီၤ ပကတဲဒ်လဲၣ်န့ၣ် ဖဲဘၣ်ဖီၣ်သီသီန့ၣ် အခိၣ်အနၢ်တဲလီၤလီၤ. ပမ့ၢ်လူၤန့ၣ်န့ၣ်လီၤ တဲဝဲဒၣ်. ပမ့ၢ်လူၤဝဲလၢာ်ဒီးကျိၣ်ဒီးစ့, ဒီးပစ့လၢဒၣ်ပကလူၤဒၣ်ဘီဖိန့ၣ် ပမ့ၢ်ပှ့ၤလၢတၢ်ချံတၢ်သၣ်န့ၣ်မ့ၢ်တၢ်လၢအဂ့ၤ, မ့ၢ်တၢ်လၢအဂ့ၤလီၤမး တဲဝဲဒ်န့ၣ်. အဃိန့ၣ် ဖဲဘၣ်ဖီၣ်သီသီန့ၣ် ပမ့ၢ်လူၤန့ၣ် ဖဲတုၤဖဲဝါဖိန့ၣ်နီၤ ပမ့ၢ်လူၤန့ၣ်န့ၣ်လီၤ. ဘၣ်ဆၣ်ပစ့ဃီန့ၣ် လၢပကလူၤဒၣ်ဘီဖိတအိၣ်ဘၣ်, အိၣ်လၢကျိ အိၣ်လၢစ့လၢပကပှ့ၤတၢ်ချံတၢ်သၣ်ဃီ တဲဝဲဒၣ်. အဃိန့ၣ် ဒၣ်ဘီဖိန့ၣ် ယသ့ၣ်ညါထွဲန့ၣ် စးထီၣ်လၢဒၣ်ဝဲဒၣ် ဟဲက့ၤလီၤအိၣ်လၢဘီတံၢ်န့ၣ် လၢလါ December န့ၣ် ဒီးတက့ၤထံၣ်လိာ်သးဒီးခိၣ်ဒီးနၢ်ဘၣ်. လၢန့ၣ်အမဲာ်ညါတကးဒံးဘၣ်န့ၣ် ယနၢ်ဟူလၢ အဝဲဒၣ်တမၤဃုာ်ဒီးဝဲဒီး KTLA လၢၤဘၣ်. အဝဲဟးတကွဲး, ဟးတကွဲးဒီးဟဲက့ၤအိၣ်ဒ်သိးသဝီဖိတဂၤအသိးလီၤ. ဒီးအဝဲအတၢ်ဂ့ၢ်န့ၣ် ဒ်လဲၣ်ခီလဲၣ်န့ၣ်န့ၣ် လၢအသကိးအဂၤတဂၤ, အသကိးဘၣ်ဟ့ၣ်အီၤစ့အိၣ်, ဘၣ်ဟ့ၣ်အီၤစ့အိၣ်ဒီးလဲၤစးကွၢ်ဝဲဒၣ်, လဲၤစးကွၢ်ဝဲဒၣ်ဒီး လၢနဂၤတဲဝဲဒၣ် နမ့ၢ် နဟ့ၣ်သးမ့ၢ်န့ၢ်ဂ့ၤတန့ၢ်ဂ့ၤဒီး တဲတၢ်တၢ် မ့ၢ်တန့ၢ်ဒီးဝံၤလီၤ မ့ၢ်တန့ၢ်ဒီးဝံၤလီၤ. ဒီးအသကိးတဂၤန့ၣ် ခီဖျိလၢဒၣ် အသူၣ်တမံအသးတမုာ်ဘၣ်အဖီခိၣ်ဒီး လဲၤတုးထီၣ်ဝဲဒီး ပှၤယိၤအပှၤမူဘၣ်ဒါ, ဒီးပှၤယိၤပှၤမူဘၣ်ဒါဟဲဖီၣ်ဂၤန့ၣ် အဝဲသ့ၣ်အိၣ်သၢဂၤလွံၢ်ဂၤဝဲလီၤ. အိၣ်လွံၢ်ဂၤယဲၢ်ဂၤဝဲ, ဒီးယိၤဖီၣ်ဃုာ်ခဲလၢာ်လီၤ. ယိၤဖီၣ်ဃုာ်ခဲလၢာ်ဒီးယိၤက့ၤ ပာ်ဃုာ်ဒီးပှၤဆါကသံၣ်တဂၤ, မ့မ့ၢ်လၢဝဲကရၢန့ၣ်အိၣ်ဒၣ်လၢဒၣ်ယိၤစဲးအဆံၣ်ဒီးဖျါလၢအီကသံၣ်လီၤ. ဒီးအဒၣ်ဘီဖိန့ၣ်က့အိၣ်ဒၣ်လၢဒၣ် ယိၤသမံသမိးဝဲအဆံၣ်ဒီးဖျါဒီးလၢဒၣ်အဆံၣ်ကျါလီၤ. အတၢ်ကမၣ်အိၣ်ဒၣ်ဝဲန့ၣ်လီၤ. ဒီးယိၤဃိဒီးက့ၤနုာ်လီၤ က့ၤဖုနုာ်လၢ ဃိာ်ပူၤယဲၢ်န့ၣ်မး, ဒီးဖဲကဟးဒီးအနံၤအသီန့ၣ်မး, အနံၤအသီလၢကဟးန့ၣ် စီၤရါရါဟဲထံၣ်ဒီးယိၤပှၤမူဘၣ်ဒါ ဖဲဝါဖိန့ၣ်, မ့ၢ်ဂ့ၤ တၢ်လီၢ်တတီၤတီၤဒီး ပကတဲလဲၣ် ပှၤကိးပၠးအံၤတၢ်ပ့ၤနီၣ်ဝဲလံ, တၢ်လီၢ်တၢ်ကျဲ, အဃိန့ၣ်ဒီး ဖဲကဟးတၢ်အနံၤန့ၣ် သုးက့လွံၢ်အပှၤ စီၤရါရါလဲၤဃ့တဂ့ၤဝဲဒၣ်. အဃိန့ၣ် ယဆိကမိၣ်လၢ တၢ်ဂ့ၢ်န့ၣ်ကဘၣ်ပာ်ဒီးစီၤရါရါအပျဲၢ်ခီၣ်ထံးတဂၤလၢတဂီၤဝဲအံၤန့ၣ် ဆှၢန့ၢ်ယၤအကလုၢ်, ယပာ်လီၤဒီးအဂီၤလီၤ စီၤရါရါအပျဲၢ်ခီၣ်ထံးတဂၤဝဲန့ၣ် ဆဲးကံၣ်ဃ့တၢ်ဒီဂၤညါလီၤ. အဃိန့ၣ် အဝဲကွဲးန့ၢ်ယၤလဲၣ်န့ၣ် ကိးစဲးခိၣ်လီၤဝဲဒၣ် KTLA ပၢပၢလီၤ မ့ၢ်ဘူၣ်န့ၣ်ဟဲလီၤ. အဝဲကွဲးန့ၢ်ယၤလၢလဲၣ်န့ၣ်နီၤ, မ့ၢ်ဘူၣ်လီၤန့ၣ်ဟဲလီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ဒၣ်ဘီဖိန့ၣ် ဒ်သိးဒီးယတၢ်သ့ၣ်ညါထွဲန့ၣ် အဝဲတဘၣ်ဃးဒီး KTLA လၢၤဘၣ်. အဃိန့ၣ် ယဆိကမိၣ်လၢ KTLA အခိၣ်နၢ်လၢကလူၤက့ၤဝဲန့ၣ် တအိၣ်လၢၤဘၣ်. အဃိန့ၣ် ပကတဲ မ့ၢ်တဘၣ်ဃးဘၣ်ဆၣ်န့ၣ် ကဲလၢအပူၤကွံာ်န့ၣ် အဝဲဒၣ်တၢ်ကဲဘျုးကဲဖှိၣ်ဒီး KTLA အိၣ်. အဃိန့ၣ် ကဘၣ်ဃုသ့ၣ်ညါက့ၤဝဲဒၣ် ဒၣ်ဘီဖိဒီးအသကိးဝဲန့ၣ်နီၤ, ဒၣ်ဘီဖိဒီးအသကိးန့ၣ် လဲၤတုၤဖဲလဲၣ်အိၣ်ဖဲလဲၣ်. အဃိန့ၣ် ခဲန့ၣ်တၢ်ဃုသ့ၣ်ညါတအိၣ်ဘၣ်. ဒီးပမ့ၢ်ဘၣ်ကွၢ်န့ၣ် ပအိၣ်စ့ၢ်ကီးဒီး ပဝဲဒၣ်ပပှၤကညီအသဝီ အတၢ်ကရၢကရိအိၣ်စ့ၢ်ကီးလီၤ. လၢကီၢ်ကၠီၣ်တဲာ်မ့ၢ်လၢထံလီၢ်ကီၢ်ပူၤမ့ၢ်ဂ့ၤန့ၣ်, ဘၣ်ဆၣ်ဝဲန့ၣ် အဝဲသ့ၣ်ဘၣ်ဆၣ်န့ၣ် အမူအဒါလၢကဘၣ်ဃုသ့ၣ်ညါဝဲဒၣ်စ့ၢ်ကီးလီၤနီၤ. ပပှၤကလုာ် ပပှၤကညီလၢအဘၣ်ဖီၣ်တ့ၢ်လၢယိၤန့ၣ် လဲၤတုၤဖဲလဲၣ်အိၣ်ဖဲလဲၣ်န့ၣ် အဝဲသ့ၣ်ကဘၣ်ဃုသ့ၣ်ညါဝဲစ့ၢ်ကီးလီၤနီၤ. အခဲကနံၣ်န့ၣ် တၢ်ဃုသ့ၣ်ညါတအိၣ်ဘၣ် လဲၤတုၤဖဲလဲၣ်အိၣ်ဖဲလဲၣ် သံဂ့ၤမူဂ့ၤ, မ့မ့ၢ်လၢအဒီပုၢ်ဒီဝဲၢ်န့ၣ် သံဂ့ၤမူဂ့ၤန့ၣ် ဒုးသ့ၣ်ညါပှၤဒီးဝံၤလီၤ. မ့ၢ်သံတခီဒီး ပကဘၣ်မၤဘူၣ်မၤတီၢ်ဝဲလီၤ. ပကကွဲးဘၣ်ထူဘၣ်ယွၤ, ပကမၤက့ၤတၢ်စံးဘျုးစံးဖှိၣ်လီၤ. မ့ၢ်သံဃီဒီး မ့ၢ်သံဃီန့ၣ် ဒုးသ့ၣ်ညါပှၤ, မ့ၢ်တသံဘၣ်ဒုးသ့ၣ်ညါပှၤလီၤ. ဒီပုၢ်ဒီဝဲၢ် အ family အဆွေအမျိုးဃီန့ၣ်နီၤ, အ့ၣ်ဒိးသ့ၣ်ညါဝဲဒ်န့ၣ်လီၤ. အဃိန့ၣ်မ့ၢ်သံဃီဒီး အဝဲသ့ၣ်ကကွဲတံၤကွဲသကိး ကဘါထူဘါယွၤ, အဘူၣ်အတီၢ်ဟဲဒၣ်ဝဲဒ်န့ၣ်ဒီး အမုၢ်နံၤမုၢ်သီဒီးမၤတဘၣ်ဘၣ်. ဒီပုၢ်ဒီဝဲၢ်တဲဝဲဒ်န့ၣ် မ့ၢ်မူဃီဒီး ကရၢလၢကဘၣ်ဟဲက့ၤက့ၤ, ကရၢလၢကဘၣ်ဆဲးကျၢဆဲးကျိးက့ၤလီၤပှၤ. အဃိန့ၣ် ယိၤမ့ၢ်လဲၤဂာ်ဝဲဒၣ်လၢခိၣ်သၢဖျၢၣ်န့ၣ် ကြၢးလၢတၢ်ဆဲးကျၢဆဲးကျိးကဘၣ်အိၣ်ဒီးဒီပုၢ်ဒီဝဲၢ်လၢ ပပာ်လၢဒီးအဖိနီၣ်ဂံၢ်မ့ၢ်ဂ့ၤ, ပပာ်ဒီးအဂီၤဒီးအတံၢ်မ့ၢ်ဂ့ၤ. အဃိန့ၣ် ယတၢ်ဆိကမိၣ်ဒ်တမူလၢၤဘၣ်. တုၤလၢသုးက့လွံၢ်လဲၤဃ့ဒ်တမူလၢၤဘၣ်. အဃိန့ၣ် ဒီပုၢ်ဒီဝဲၢ်န့ၣ် အဲၣ်ဒိးသ့ၣ်ညါဝဲဒၣ်လၢသံအမူဧါ, မ့ၢ်သံဒီးဒုးသ့ၣ်ညါက့ၤသုဝဲသ့ၣ်ဒီးဝံၤလီၤ. အဝဲသ့ၣ်ကမၤဘူၣ်မၤတီၢ်ဂ့ၤ ကမၤဘူၣ်မၤဘါဂ့ၤ. အခဲနံၣ်နၢ်ဟူဝဲအိၣ်လၢထီၣ်မၤဖျိဘီ, အိၣ်လၢထီၣ်မၤမီဘီ, အိၣ်လၢက့ၢ်ကိးဘီဘီ, ပှၤစးကွၢ်န့ၣ်ဒီးပှၤတထံၣ်ဘၣ်. လၢက့ၢ်ကိးမ့ၢ်ဂ့ၤ လၢထီၣ်မၤဖျိထီၣ်မၤမီပှၤတထံၣ်ဘၣ်. ယဆိကမိၣ်လၢ တုၤလၢသုးက့လွံၢ်လဲၤဃ့ဒီးဒုန့ၣ် အတၢ်အိၣ်မူအကျဲကတၢၢ်လီၤ. တၢ်သုးက့လွံၢ်ဝဲဒၣ် ပကတဲလၢမ့ၢ်ဟူသၣ်ဖျါလၢမၤသံတၢ်, မၤသံတၢ် အဃိန့ၣ် ပှၤလၢအဘၣ်ကွၢ်ဒီး KTLA န့ၣ် မ့ၢ်ချၢန့ၣ် မၤသံဝဲကိးဂၤဒဲးလီၤ. ပှၤလၢအဘၣ်ကွၢ်ဒီးသုးခွဲးကွံန့ၣ် မၤသံဝဲကိးဂၤဒဲးလီၤ. သုးခွဲးကွံအပှၤက့ၤအိၣ်လၢတၢ်မဲာ်ညါန့ၣ်ဂ့ၤန့ၣ် ဘၣ်အိၣ်ဒီးတၢ်ပလီၢ်ပဒီလီၤ. အဃိန့ၣ် ပကတဲဒ်လဲၣ်န့ၣ် သုးခွဲးကွံအပှၤက့ၤလီၤလၢ ကမိၢ်သွ့န့ၣ်, ဖဲကမိၢ်သွ့န့ၣ် ကအိၣ်ဒီး KTLA တဒ့ဧါခံဒ့ဧါ, သူၣ်ဒိၣ်သးဖျိးပၢပၢလီၤ. ဟဲက့ၤမၤဆံးဆံးဒီး ဟဲက့ၤမၤကတၢထီၣ်ကတၢလီၤဒီးလီၤ. အဃိန့ၣ် ပကတဲဒ်လဲၣ်န့ၣ် သုးတဒူၣ်ဃီတထၢဃီလီၤဒီး အဃိန့ၣ် ဖီၣ်လိာ်သးစုမၤတံၤမၤသကိးတၢ် အဝဲဖီၣ်လိာ်သးစုမၤတံၤမၤသကိးတသ့ဒီးတန့ၢ်ဒီး မ့ၢ်လၢသူၣ်ဒိၣ်သးဖျိးလိာ်သးဃီ, မ့ၢ်လၢကဲလၢတၢ်သူၣ်တမုာ်သးတမုာ်အအိၣ် အဃိန့ၣ် ထိၣ်ကံၣ်န့ၣ်ကဲဒီးလၢအပူၤကွံာ်န့ၣ်မ့ၢ်ဒၣ် ပှၤမုၢ်ဆံးမုၢ်ဂီၤဖိလီၤ. အခဲကနံၣ်န့ၣ် ထိၣ်ကံၣ်ဂုၢ်ထီၣ်ပသီထီၣ်လံ. ဂုၢ်ထီၣ်ပသီထီၣ်လံအဝဲဒၣ်, ဘၣ်ဃးလၢကျိၣ်ဖိစ့ဖိ ဘၣ်ဃးလၢ စံးဘှီယဲန့ၣ် ဂုၢ်ထီၣ်ပသီထီၣ်လံ. ယဲဒၣ် ယဒိးန့ၢ်ဘၣ်တၢ်ကစီၣ်ဒ်န့ၣ် ယတဲဒ်န့ၣ်လီၤယဲ. အဃိန့ၣ် ပကတဲဒ်လဲၣ်န့ၣ် ဖဲဒၣ် သုးခွဲးအခွံအပှၤက့ၤလီၤန့ၣ် ထိၣ်ကံၣ်နၢ်ဟူကဒဲဂၤန့ၣ် အဝဲသူၣ်ဒိၣ်သးဖျိးဒီးလီၤ. မ့ၢ်ပှၤလၢအမၤကတၢၢ်ထီၣ်ကတၢၢ်လီၤဒီး ဒီးအဝဲဟးတဲန့ၣ်ပှၤကိးဂၤဒဲးလၢ တၢ်တမၤတၢ်ပၢၢ်ဆၢလၢၤဘၣ်, တၢ်တမၤ KTLA လၢၤဘၣ် တဲဝဲဒၣ်, တၢ်ဟးတဂီၤလံ တဲဝဲဒၣ်. ထံၣ်ပှၤတဂၤဂၤဒီးတဲဝဲဒ်န့ၣ်လီၤ, ထံၣ်ပှၤတဂၤဂၤတဲဝဲဒ်န့ၣ်လီၤ. တၢ်တမၤလၢၤဘၣ် KTLA ဘၣ် တၢ်ဟးတဂီၤလံ တဲဝဲဒၣ်. မ့ၢ်ဟးန့ၣ်ဂ့ၤဃီ အဃိန့ၣ် ပကတဲဒ်လဲၣ်န့ၣ် သုးခိၣ်ဒးဘီဖိန့ၣ်, ဒးဘီဖိန့ၣ်နီၤ, ဒီးအပှၤ အပှၤသၢဂၤ, သၢဂၤလီၤ. အဝဲသ့ၣ်ကဘၣ်လဲၤဆူ ခိၣ်သၢဖျၢၣ်န့ၣ် သၢဂၤလီၤနီၤ. အဃိန့ၣ် ယကပာ်လီၤန့ၢ်သုဒၣ်အဂီၢ် မတၤလဲၣ်မတၤလဲၣ်အဂီၢ်န့ၣ် မိၢ်ကၠိဧါ လၢဝဲဂၤန့ၣ် အမံၤအမံၤလၢယိၤကျိာ်ဝဲ ယသ့ၣ်ညါကပာ်နၤသုတၢ်အဂီၢ် အဃိန့ၣ် ဖဲကဟးထီၣ်ထီအနံၤန့ၣ် စီၤရၣ်ရၣ်လဲၤဃ့ဒီးဝဲဒၣ်, လဲၤဃ့ဒီးဝဲဒၣ် ယဆိကမိၣ်လၢကပာ်ပျၢ်ပာ်ဒီးအပျဲၢ်ခီၣ်ထံးတဂၤလၢ မုၢ်ဂီၤန့ၣ် အဝဲဆှၢန့ၢ်ယၤတၢ်ကလုၢ်န့ၣ်လီၤ. ဘိၣ်ကၠါမီၤဒီးစီၤရၣ်ရၣ်အပျဲၢ်ခီၣ်ထံးဒံးဝဲဒၣ် အဃိန့ၣ် ပကတဲဒ်လဲၣ်န့ၣ် ဒၣ်ဘီဖိဟးဒီးတနံၤဝဲန့ၣ် စီၤရၣ်ရၣ်လဲၤဃ့ဒီးဝဲတနံၤဝဲန့ၣ်လီၤ. လဲၤဃ့ဝဲတနံၤန့ၣ်လီၤမၢ်ဖဲန့ၣ်လီၤ. မ့ၢ်ဘၣ်တုၤလၢခိၣ်သၢဖျၢၣ်န့ၣ် တၢ်ဆဲးကျိးဆဲးကျိးကဘၣ်အိၣ်ဝဲဒီး သ့ၣ်ညါအနီၢ်ဖိနီၢ်ဂ့ၤ, သ့ၣ်ညါအမါဖိနီၢ်ဂ့ၤ, သ့ၣ်ညါပှၤအဖိနီၢ်ဂ့ၤဒီးပူညါဒီး ဖိမံၤတပာ်ဘၣ်န့ၣ်က့န့ၣ် ကြၢးလၢကဘၣ်ဃ့တံၤဖိသကိးဖိအဖိဒီးကဆဲးကျိးဝဲန့ၣ် အခဲန့ၣ်လီၤမၢ်တုၤလၢမုၢ်မဆါတနံၤလီၤ. ယဆိကမိၣ်လၢတမူလၢၤဘၣ်. တုၤလၢသုးက့လွံၢ်လဲၤဃ့ဒ်တမူလၢၤဘၣ်. တမူလၢၤဘၣ်. အဃိန့ၣ် တဟါအံၤ ယဒုးသ့ၣ်ညါသုတၢ်ဂ့ၢ်ဘၣ်ထွဲလၢဒၣ် ဖိသၣ်တဂၤ လၢအသး 15 နံၣ် လၢအဟဲမၤထူဒီး တၢ်လဲၤဖီၣ်ဆူၣ်အီၤလၢသုး ဘၣ်ဒိဘၣ်ထံးဝဲဒၣ် အဆၢကတီၢ်ခဲန့ၣ် အဝဲဒၣ်အိၣ်လၢတၢ်ဆါဟံၣ်လီၤ. အဃိန့ၣ် မ်သုးက့လွံၢ်အပှၤမူဘၣ်ဒါတဂၤဟီန့ၣ် တဲဝဲမ့ၢ်ယဖျိးအဂီၢ်န့ၣ် ယကဖျိးကလီၤ. သုထံၣ်ဘၣ်လံ, ယကွၢ်ကဒီးပှၤကွၢ်အိၣ်မးတပူညါမးနီၤ. အဃိန့ၣ် ဒ်သိး တၢ်သူၣ်မံသးမုာ်အိၣ်ဒီး ပကတဲလၢ မိၢ်ဒီးပၢ် ဒီပုၢ်ဒီဝဲၢ်အဂီၢ်န့ၣ် ယကဖျိးဝဲလီၤ. အမိၢ်ဒီးအပၢ်န့ၣ် ဘၣ်ယိၣ်ဝဲလၢတၢ်ကဟဲမၤကီမၤခဲ သုဝဲသ့ၣ်, တၢ်ဝဲန့ၣ်တဘၣ်ဃးဒီးမိၢ်ဒီးပၢ်ဘၣ်. အမိၢ်အပၢ်တတဲတယၤဘၣ်, အမိၢ်အပၢ်တဆှၢန့ၢ်ယၤတၢ်ဂီၤဘၣ်. အမိၢ်အပၢ်ဒီးတတဲတံၤတဲသကိးတယၤဘၣ်. အဃိန့ၣ်ဒီး ဘၣ်ယိၣ်လၢတၢ်ကမၤကီမၤခဲမိၢ်ဒီးပၢ်, ဒီးတၢ်တံၤထွဲကွၢ်ထွဲက့ၤဘၣ်အဖိန့ၣ်ဘၣ်. အဃိန့ၣ် ယဖျိးဝဲလီၤ မ်တၢ်ဂီၤဝဲန့ၣ် မ့ၢ်ယတၢ်ဒုးသ့ၣ်ညါသုလီၤ. ဒီးတဟါညါတၢ်ကစီၣ်လၢ ယဒုးသ့ၣ်ညါမ့ၢ်ဒၣ်ထဲဒၣ်ခံဘီလီၤ. မ်ဘၣ်ဃးဒီး ဒၣ်ဘီဖိတဂၤအဂ့ၢ်န့ၣ် တချုးလၢအဝဲဟးဒီးလၢခိၣ်ဂီၤဘၣ်န့ၣ် ဟးထီၣ်အနံၤဝဲန့ၣ် သုးက့လွံၢ်အပှၤစီၤရၣ်ရၣ်လဲၤဃ့ထီၣ်ဝဲဒၣ် အဃိန့ၣ်မ့ၢ်တၢ်ဒုးသ့ၣ်ညါသုလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်.